ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, အိၣ်လၢမုၢ်ထီၣ်လၢမုၢ်နုာ် ကလံၤထံးကလံၤစိး ပသးအိၣ်ဆၢဂ့ၤဆၢဝါလိာ်ပသး, အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤဒ်ကမ့ၢ်ဝဲဒၣ်လါ August 29 သီ, မ့ၢ်ကီ အဝဲဒၣ်ဘၣ်ကွၢ်တၢ်ဆၢကတီၢ်ကဲ လါ August မ့ၢ်ဝဲဒၣ်လါ August 29 သီ, အဝဲ 2024 န့ၣ်လီၤ. အဃိန့ၣ်န့ၣ် ဝဲဒၣ် ယလီၤကမၣ်အိၣ်ဒီနွံဃၣ်ဃၣ်, ဘၣ်မနုၤလဲၣ်လၢယတဲလၢယထံၣ်လိာ်သးဒီး ပကတဲသကိးဒီးဖုဘီဝံၤလီၤ ယပာ်လီၤတၢ်ကစီၣ်တခါန့ၣ် ပှၤတဲဒီးယလီၤမၢ်ဘျီဒီး ဆိပှၤတနီၤဒီး လီၤလံလၢဖုဘီထၢၣ်ဝံၤလံဧါ, လၢ NC အိၣ်ထၢၣ်ဝံၤလံဧါ, ပှၤတဲတၢ်န့ၣ် ပှၤကညီန့ၣ် အဝဲချ့က့ၤနီၤ ပဲာ်ထံနီၤဖးတၢ်, တၢ်ဆိကမိၣ်န့ၣ် ဟဲနုာ်လီၤလၢအခိၣ်နူာ်ချ့က့ၤ. နာ်က့ဒီးယအဲၣ်ဒိးတဲတဟါညါ ယဟဲအဲၣ်ဒိးဖဲန့ၣ် ဟဲက့ၤဖဲအံၤ အဲၣ်ဒိးကတိၤဘၣ်ဃးဒီး တၢ်အိၣ်သးလၢပကြၢးဘၣ်မၤဝံၤက့ၤအီၤ လၢအတဝံၤတဝဲဘၣ်သ့ၣ်တဖၣ်န့ၣ်လီၤ. ပှၤတနီၤနီၤဒီး အဝဲတဲယၤဒ်အံၤ, နမၤလီၤဒီးနဖုဘီဒီးနဖုနဒါခံဂၤန့ၣ် နလဲၤတၢ်က့ၤတၢ်တတုၤနီတတီၤလၢၤဘၣ်. မ့ၢ်, အဃိန့ၣ်ဒီး ဒ်သိးယတဲတ့ၢ်န့ၣ်လီၤ. ပလိၤဆဲးကျၢသူၣ်ဘီၣ်သးစၢ် ခံခီယာ်ဘးလၢာ်န့ၣ်ဒီး တၢ်ဘၣ်ဂီၢ်ဘၣ်ဒွါတအိၣ်ဘၣ်. ပမ့ၢ်တဲလၢတၢ်ကတိၤလၢာ်န့ၣ် ပဘၣ်ထုးတၢ်ဆၢကတီၢ်ဖးယံာ်ညါ. အဃိန့ၣ်န့ၣ် ခဲအံၤဒီးယဟဲက့ၤတဲဖဲအံၤဒီး ယအဲၣ်ဒိးဟဲက့ၤတဲဖျါထီၣ်ဝဲဒၣ်တၢ်အိၣ်သးဖဲတစဲးဖိ, ဘၣ်မနုၤလဲၣ်လၢယတဲသကိးဒီးခိၣ်နၢ်ဝံၤဒီးသုးမုၢ်သံၣ်ဘိဝံၤဒီး တနီၤနီၤသုးဖိဒၣ်တဲာ်လၢဒုးတၢ်ယၤတၢ် တနၢ်ပၢၢ်တၢ်လၢၤဝဲဘၣ်အဃိဒီး တဟါညါအံၤဒီးယအဲၣ်ဒိးတဲဖျါထီၣ်က့ၤလၢ ဝဲၤလ့လိၤတၢ်ကစီၣ်ပူၤတစဲး လၢကီၢ်သူလ့ၤ direction channel ဝဲအံၤ. အဃိဒီးတချုးယတဲသကိးတၢ်ဂ့ၢ်တၢ်ကျိၤဝဲဘၣ်ဒီး ယသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ direction reconciliation center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်ဟီန့ၣ်လီၤလၢယအဲၣ်ဒိးတဲအီၤဒ်အံၤန့ၣ်လီၤ. တၢ်ကစီၣ်လၢအကဲဒၣ်လၢတၢ်လၢအလီၤပျံၤလၢပဝဲကညီဖိအဂီၢ်, ဒီးတၢ်လၢအတကဲဒၣ်တၢ်သူၣ်မံသးမုာ်လၢပကညီဖိသ့ၣ်တဖၣ်အဂီၢ်, ဒီးတၢ်ဂ့ၢ်မိၢ်ပှၢ်ဟီန့ၣ်ဒီး ဘၣ်ဃးဒီး NUG အတၢ်မၤလၢခဲအံၤပဝဲကညီဖိသ့ၣ်တဖၣ်အဂီၢ်လၢ တၢ်ကရၢကရိကိးဖုဒဲး လၢအခိၣ်နူာ်လီၤတိၢ်ဝဲဒၣ်လၢ NUG အပူၤန့ၣ်လီၤ. တုၤဒၣ်လဲာ်လၢပ KTLA မ့ၢ်ဂ့ၤ, ခ့ပတၢ်တဖုတဖုမ့ၢ်ဂ့ၤ, ခဲအံၤန့ၣ်ဒီး ယအဲၣ်ဒိးတဲဖျါထီၣ်ဒ်န့ၣ်လီၤ. ခိၣ်နၢ်အါဂၤ မိၢ်ပၢ်သရၣ်သမါအါဂၤ ဟဲတဲယၤဒ်အံၤ, နမ့ၢ်အဲၣ်ဒိးဆၢထၢၣ်လၢကီၢ်သူလ့ၤလိၤလိၤန့ၣ်ဒီး နတဘၣ်ခိးပှၤသးပှၢ်ဝဲန့ၣ်လၢၤ, နတဘၣ်ခိးပှၤဝဲန့ၣ်လၢၤဘၣ်. ဒ်သိးယတဲန့ၣ်ဒီး ပဟံးတၢ်ဆၢကတီၢ်ဒီတနွံလၢပတဲသကိးဒီးခိၣ်နၢ်သ့ၣ်တဖၣ်, ခဲဒီးပဘၣ်တဲသကိးဒီးခိၣ်နၢ်လၢ တကပၤဂ့ၤတကပၤဂ့ၤဒီး ယဲန့ၣ်ဒီးယအိၣ်လၢတၢ်ဘၢၣ်စၢၤဒီးယဘၣ်ရှဲပၠး KTLA အတၢ်ဂဲၤဆၢထၢၣ်လၢထံချၢကီၢ်ချၢန့ၣ် ဆၢထၢၣ်ဝဲဒ်လဲၣ်, ဒီးလၢန့ၣ်တကပၤန့ၣ်ဒီး သုတၢ်ရဲၣ်တၢ်ကျဲၤအိၣ်ဒ်လဲၣ်, ဒီးဘၣ်မနုၤဖီၣ်လိာ်သးစုတန့ၢ်လၢၤဘၣ်န့ၣ်ဒီး အဝဲအံၤမ့ၢ်တၢ်ကီဖးဒိၣ်တခါ လၢပတဲအီၤညီဒီးပဘၣ်မၤအီၤကီန့ၣ်လီၤ. အဃိန့ၣ်န့ၣ် ပထံၣ်ဘၣ်လၢ ပှၤလၢအအိၣ်ဖဲန့ၣ်တကပၤဒီး မ့ၢ်ဘၣ်ဃးလၢအထံရူၢ်ကီၢ်သဲးဒီးကလဲၤဝဲဆူညါအဂီၢ်ဒီး မ့ၢ်တၢ်ကီတၢ်ခဲဖးဒိၣ်န့ၣ်လီၤ. ဘၣ်မနုၤလဲၣ် တၢ်အိၣ်ကတဲာ်ကတီၤသးတအိၣ်နီတမံၤ အိၣ်ဒၣ်လၢဒုးတၢ်ဒီး ကဝီၤက့ၤဟီၣ်ခိၣ်မဲာ်ဖံးခိၣ်တခါဝဲန့ၣ်လီၤ. အဃိဒီးပှၤအါဂၤတဲဝဲဒ်အံၤ, ပမ့ၢ်အဲၣ်ဒိးဒုးပယီၤန့ၣ်န့ၣ် ပဘၣ်ဖံးသကိးမၤသကိးတၢ်ဒီး KNU န့ၣ်လီၤ. ဒီးသုတဲလၢသုကကဲ KTLA သုကကဲပှၤဂၤမ့ၢ်ဂ့ၤ, ပ KNU ပဒုးပယီၤကိးမုၢ်နံၤဒဲးန့ၣ်လီၤ. တၢ်သံကွၢ်ဟီန့ၣ်န့ၣ်, ကဲ ဘၣ်မနုၤလၢ KNU ကဘၣ်ဒုးတၢ်လဲၣ်န့ၣ်ဒီး အဝဲယကတဲရှဲထီၣ်က့ၤတက့ၢ် ဒ်သိးထံဖိကီၢ်ဖိကမျၢၢ်သ့ၣ်တဖၣ်, အဝဲအံၤဒ်သိးယတဲတ့ၢ်ထီဘိန့ၣ်လီၤ. တဘိယူၢ်ဃီလၢယတဲတ့ၢ်လံတၢ်ကစီၣ်လၢအပူၤကွံာ်ဘၣ်ဃးဒီး NUG အတၢ်မၤန့ၣ်လီၤ. ဒီးပဝဲကညီဖိ KNU အတၢ်ဖံးတၢ်မၤလၢဒုးတၢ်လၢမုၢ်မဆါတနံၤညါအံၤန့ၣ်န့ၣ် ယတဲအီၤထီဘိဒီးယတဲအီၤဘူးဒီးယတဲအီၤဒူဒူ လၢ KNU န့ၣ် တမ့ၢ်လၢပှၤကဒုးန့ၢ်ထံဒုးန့ၢ်ကီၢ်လၢပကီၢ်သူလ့ၤဒီးကသူၣ်ထီၣ်ထံကီၢ်သဘျ့ဝဲအံၤဘၣ်. အဝဲကဒုးလီၤပှီၢ်ဒၣ်သုးမီၤစိရိၤလၢပကိးမ့ၢ်အီၣ်လဲၣ်တခါန့ၣ်လီၤ. အဝဲခဲအံၤမ့ၢ်ဒၣ်ကီၢ်ပယီၤအတၢ်အ့ၣ်လိာ်အသး ဒီးဝဲပပှၤကညီဖိန့ၣ်ဒီး ပဝံလ့လ့ဝံလ့လ့ပာ်ဃုာ်လၢပှၤအကျါ, အဃိန့ၣ်န့ၣ် မ့ၢ် KNLA ဒုးတၢ် KNDO ဒုးတၢ် K ဒုးတၢ်ခဲလၢာ်လီၤ. ဘၣ်ဆၣ်သနာ်က့ဒီး ယတဲတ့ၢ်ထီဘိလၢ KNU, ယတဲတ့ၢ်ထီဘိလၢ KNLA န့ၣ် အိၣ်ဝဲဒၣ်လၢတၢ်တီခိၣ်ရိၣ်မဲ KNU ဖီလာ်ဒ်န့ၣ်လီၤ. KNDO မ့ၢ်ဂ့ၤ, ထီဘိခိၣ်နၢ်သ့ၣ်တဖၣ်လၢအမ့ၢ်ကတိၤထီၣ်တၢ်န့ၣ်န့ၣ် အဝဲဒၣ် သူဝဲဒၣ်ပအိၣ်လၢ KNU တၢ်တီခိၣ်ရိၣ်မဲဖီလာ်လီၤ. ဒီး KNU န့ၣ် ဒုးတၢ်ထီဘိလၢသုးက့လွံၢ်အမတဲထီၣ်ဝဲကိးဂၤဒဲးလီၤ. ပသုးက့လၢပဒုးပယီၤကိးမုၢ်နံၤဒဲးလီၤ. ပမ့ၢ်မၤသကိးဒီးပယီၤ ပကခးပယီၤဒ်လဲၣ်. အဝဲန့ၣ်ခိၣ်နၢ်လၢအဒိၣ်ထီၣ်တဖၣ်တဲတၢ် နာ်သက့န့ၣ်ဒီး တၢ်ခးပယီၤဝဲန့ၣ် ယကဟဲက့ၤတဲနၢ်ပၢၢ်ဒ်သိးသုးဖိသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်ကနၢ်ပၢၢ်ရှဲဒီးတဘျီကဒီးန့ၣ်လီၤ. NUG အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢကဒုးဖျိးဝဲဒၣ်သုးမီၤစိရိၤဝဲအံၤန့ၣ်လီၤ. လၢပကိးလၢမ့ၢ်အီၣ်လဲၣ်တၢ်ရဲၣ်တၢ်ကျဲၤဝဲန့ၣ်လီၤ. ဒီး အဝဲအံၤလၢတၢ်ဒုးဝဲဒၣ် KNU ပာ်ဃုာ်ဂီၢ်ဃုာ်ဝဲန့ၣ်လီၤ. ဒီးတၢ်ကဒုးအိၣ်ထီၣ်သူၣ်ထီၣ်က့ၤဝဲဒၣ်ပဒိၣ်လၢအတၢ်ပာ်ပနီၣ်အီၤလၢအသီတဖုလၢပကွဲးဒၣ်လၢ NUG န့ၣ်လီၤ. NUG အဝဲဒၣ် National United Government, National Unity Government of Burma ခါခါလီၤ. အဃိန့ၣ်ဒီး NUG လၢအမ့ၢ်ဝဲဒၣ်ကီၢ်ပယီၤဝဲန့ၣ်န့ၣ် ကဒုးဖျိဝဲမီၤစိရိၤဝဲအံၤဒီး ကဒုးအိၣ်ထီၣ်ဝဲဒၣ်ကီၢ်ပယီၤသုးလၢအသီတဖုမ့ၢ်ဂ့ၤ, ပယီၤလၢသုးသီတဖုန့ၣ်ဒီး သုးလၢသုးလီၢ်လံၤန့ၣ် ကပာ်ဃုာ်ဂီၢ်ဃုာ်အါဂီၢ်န့ၣ်လီၤ. ဒီးတၢ်ဘၣ်ထွဲဘၣ်ဃးဒီးကီၢ်သူလ့ၤန့ၣ်ဒီး တၢ်တအိၣ်လၢ အဝဲသ့ၣ်အခိၣ်နူာ်လၢကဟ့ၣ်ပှၤကညီနီတဘျီဘၣ်ဒီး အလီၢ်တအိၣ်လၢကဘၣ်ဟ့ၣ်ပှၤကညီဘၣ်. နီၢ်ကီၢ်န့ၣ်ဒီး NUG ကန့ၢ်ဘၣ်တၢ်ဝဲပှၤကညီကဘၣ်ဟ့ၣ်အီၤ. ခဲခဲအံၤန့ၣ်ဒီး ထီဖျိလၢပထံရူၢ်ကီၢ်သဲးန့ၣ် စဲၤခံအဃိန့ၣ်ဒီး ပဟ့ၣ်ကူၣ်ဟ့ၣ်ဖးလိာ်သးခိၣ်နၢ်သ့ၣ်တဖၣ်ခဲအံၤဒီး ပဘၣ်မၤဒ်လဲၣ် ပဘၣ်ကရီဒ်လဲၣ်, ပကဘၣ် NUG သ့ၣ်တဖၣ်အံၤဒီး NUG အံၤဒီး မ့ၢ်ဘၣ်တဲခဲခဲအံၤဒီး အတပျံၤဝဲဒၣ် KNU နီတစဲးဘၣ်. ခီဖျိ အသ့ၣ်ညါ KNU န့ၣ်မ့ၢ်အတၢ်ဂံၢ်တၢ်ဘါ, ဒီး KNU န့ၣ်ဒီးအိၣ်ပာ်လံလၢအစရီပတီၢ်လၢတၢ်ဆဲးလီၤမံဆဲးလီၤသးအပူၤလီၤတံၢ်လီၤဆဲးလံ. အဃိဒီးခဲအံၤဒီး ပကတဲသုတီတီလိၤလိၤ ဒုးနၢ်ဟူဒီးဒုးသ့ၣ်ညါက့ၤသု ခဲအံၤဒီးလၢ UN platform အဖီခိၣ်န့ၣ်ဒီး ပဒိၣ်လၢအကလဲၤထီၣ်ဝဲဒၣ်ခံဖုဒီးဖျါထီၣ်ဝဲဒၣ်ခဲခဲအံၤန့ၣ်ဒီး အိၣ်ဝဲဒၣ် KTL ဒီး NUG န့ၣ်လီၤ. လၢကီၢ်ပယီၤပူၤဝဲအံၤန့ၣ်န့ၣ် သုးမီၤစိရိၤမ့ၢ်လီၤမၢ်န့ၣ်ဒီး ပဒိၣ်န့ၣ်အိၣ်ကတီၤပာ်အသးခံဖု. အဝဲအံၤမ့ၢ်တၢ်တခါလၢ ပကဘၣ်မၤဘၣ်မၤလိၤမၤက့ၤက့ၤအီၤ. ဘၣ်မနုၤလဲၣ် ကီၢ်သူလ့ၤလၢ KTL လၢအိၣ်ထီၣ်ပဒိၣ်ဝဲန့ၣ်ဒီး မ့ၢ်ဘၣ်တဲနီၢ်ကီၢ်န့ၣ်ဒီး အတၢ်အိၣ်ဖျါန့ၣ်တမ့ၢ်ထဲနီၣ်ဆိကီၢ်သူလ့ၤတက့ၢ်ဘၣ်. မ့ၢ်တဲတၢ်ကတိၤလၢာ်န့ၣ် အတၢ်အိၣ်ဖျါန့ၣ်ဒီးလၢကပၢဝဲဒၣ် ကီၢ်သူလ့ၤတဘ့ၣ်ကီၢ်လါတဘ့ၣ်အံၤ ပဒိၣ်န့ၣ်ဒီးတၢ်ပာ်ပတီၢ်လၢ ပဒိၣ်လၢအလီၤမၢ်တဖုလၢအပၢတၢ်ဆူၣ် အပၢဆူၣ်ပၢစိးတၢ်တဖုန့ၣ်န့ၣ် ပဒိၣ်ကဟဲထီၣ်ဝဲဒၣ်ခံဖုလၢအသီမ့ၢ်ဝဲဒၣ် KTL ဒီး ကီၢ်သူလ့ၤ government ဒီး NUG government လၢမုၢ်မဆါတနံၤညါန့ၣ်လီၤ. အဃိန့ၣ်ဒီး ခဲအံၤန့ၣ်အိၣ်ဝဲဒၣ်လၢ UN ပူၤဒီး UN ထံၣ်ဝဲသ့ၣ်ညါဝဲလံ. ပှၤဂၤဒ်တအိၣ်နီတဖုဒံးဘၣ်. အဃိဒီးပအဲၣ်ဒိးလၢသုးမုၢ်သံၣ်ဘိလၢအဒုးတၢ်သ့ၣ်တဖၣ်အံၤ ကီၢ်ပဒိၣ်လၢအလဲၤထီၣ်တုၤဝဲဒၣ်လၢ UN ပူၤဝဲဒီး မ့ၢ်သုဝဲသ့ၣ်တဖၣ် သုကတူၢ်လိာ်ဖဲလဲၣ်တဖုလဲၣ်, သုကဟ့ၣ်ဂံၢ်ဘါဖဲလဲၣ်တဖုလဲၣ်. သုမ့ၢ်အိၣ်ဘၣ်ဖုးလၢ KNU တၢ်တီခိၣ်ရိၣ်မဲအဖီလာ်န့ၣ် မ့ၢ်ဒၣ်သုဟ့ၣ်ဂံၢ်ဘါဒၣ် NUG န့ၣ်လီၤ. အဝဲန့ၣ်သုကြၢးလၢသုအၢၣ်လီၤတူၢ်လိာ်န့ၣ်လီၤ. ပှၤခံဖုအံၤဒုးဝဲဒၣ်မီၤစိရိၤခံဖုလၢာ်န့ၣ်လီၤ. ဘၣ်ဆၣ်ဒီးကဒုးဝဲဒၣ်ကီၢ်ပယီၤပဒိၣ်တဖု ဒီးကဒုးဒီးကီၢ်သူလ့ၤပဒိၣ်တဖုန့ၣ်လီၤ. အဝဲအံၤ ထံရူၢ်ကီၢ်သဲးသ့ၣ်တဖၣ်အံၤ သုအိၣ်လၢဟီၣ်ခိၣ်မဲာ်ဖုခိၣ်ဒီး သုဒုးအီၤသုခးအီၤပယီၤ, ဘၣ်ဆၣ်န့ၣ်ဒီး ပတဲတ့ၢ်လံ, ပှၤလၢအဟံးန့ၢ်သု credit ခဲလၢာ်ခဲဆ့န့ၣ် မ့ၢ်ဒၣ် NUG န့ၣ်လီၤ. သုဝဲဒၣ်သုတတူၢ်လိာ်ဘၣ်. ပမ့ၢ်တဲဒၣ်ဒ်အံၤဒီး သုထီဒါပှၤ သုတဲလၢ ပအိၣ်ဃူပှၤဝဲန့ၣ်ဝဲန့ၣ်ဒီး ပထီဒါပကရၢမိၢ်ပှၢ်န့ၣ်လီၤ. ပကရၢမိၢ်ပှၢ်ပတထီဒါဘၣ်, ကရၢမိၢ်ပှၢ်မၤတၢ်ဒ်အပာ်လီၤဝဲအသိးန့ၣ်လီၤ. ကရၢမိၢ်ပှၢ်လဲၤဝဲဒၣ်ဒ် NUG တၢ်ပာ်လီၤဒီး မၤထွဲဒၣ်န့ၣ်လီၤ. ကရၢမိၢ်ပှၢ်တဲတၢ်ဒ်န့ၣ်ဒီးမၤဝဲဒ်န့ၣ်လီၤ. လၢသုးဖိသ့ၣ်တဖၣ်ဟီ တဲတၢ်တမံၤမၤတၢ်တမံၤဒီး တနၢ်ပၢၢ်တၢ်တဘၣ်န့ၣ် ပဒုးသ့ၣ်ညါက့ၤခဲအံၤ, ပှၤခဲလၢာ်ဒုးပယီၤန့ၣ်လီၤ. ဘၣ်ဆၣ်တၢ်ကသူၣ်ထီၣ်ဝဲဒၣ် ကီၢ်သူလ့ၤဒီးကီၢ်ပယီၤန့ၣ် အဝဲန့ၣ်သုးဖိတဖၣ်တသ့ၣ်ညါဝဲဘၣ်. NUG ဒုးဝဲဒၣ်ပယီၤလၢအအၢသီတဖုန့ၣ်လီၤ. ဘၣ်ဆၣ်ဒီး အဝဲသ့ၣ်လူၤန့ၢ်တၢ်စိတၢ်ကမီၤ လၢကန့ၢ်ဘၣ်က့ၤတၢ်စိတၢ်ကမီၤ လၢကသူၣ်ထီၣ်က့ၤဒၣ်ကီၢ်ပယီၤလၢအမုာ်တဘ့ၣ် ဝဲဂဲၤလိာ်ဝဲဒၣ်န့ၣ်လီၤ. ဝဲပပှၤကညီဟီန့ၣ်ဒီး လၢကီၢ်ပယီၤ ကီၢ်သူလ့ၤပဒိၣ်တဖုကဟဲအိၣ်ထီၣ်ကဒီး ပတထံၣ်ဘၣ်လၢတၢ်ဆီၣ် တၢ်ဟ့ၣ်ဂံၢ်ဘါအီၤဘၣ်. မ့တမ့ၢ်တခီန့ၣ်ဒီး တၢ်ဆီၣ်ထွဲဝဲဒၣ် KNLA မ့ၢ်ဂ့ၤ, KNDO မ့ၢ်ဂ့ၤ, လၢအအိၣ်ဝဲဒၣ်လၢ KNU ဖီလာ်ဝဲအံၤ. အဃိဒီးတၢ်ဝဲပမ့ၢ်တဖုသံနီၣ်ဒီး ပမ့ၢ်တနၢ်ပၢၢ်တၢ်ဝဲဘၣ်န့ၣ်ဒီး ခဲလၢာ်ဒီးမ့ၢ်ပဒုးပယီၤလီၤ. ဘၣ်ဆၣ်သနာ်က့ ပတၢ်ဒုးအမိၢ်ပှၢ်န့ၣ်ဒီး လၢအိၣ်ဖျါထီၣ်ဝဲဒၣ်လၢ UN လၢကထီၣ်ဝဲဒၣ်ဆူတၢ်ဖီခိၣ်န့ၣ်ဒီး အဝဲအံၤ ပ KNLA မ့ၢ်ဂ့ၤ, KNDO မ့ၢ်ဂ့ၤ အိၣ်ဝဲဒၣ်လၢ NUG အသုးပူၤခဲလၢာ်လံ. ဘၣ်မနုၤလဲၣ်, ဒ်သိးယတဲတ့ၢ်န့ၣ်လီၤ. KNU အိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး လၢ ကလဲၤကသူၣ်ထီၣ်ဝဲဒၣ်ကီၢ်ပယီၤဝဲအံၤ, ကသူၣ်ထီၣ်ပဒိၣ်လၢအသီဝဲ ကမၤသကိးတၢ်ဒီးသုးလၢအသီဝဲအံၤန့ၣ်လီၤ. သုးပဒိၣ်လၢအသီဝဲ, သုးမုၢ်သံၣ်ဘိလၢအသီဝဲန့ၣ်လီၤ. တမ့ၢ်လၢမအလအသုးလၢၤဘၣ်, တမ့ၢ်မ့ၢ်အီၤလၢအသုးလၢၤဘၣ်, မ့ၢ်ဝဲဒၣ် NUG အသုး, သုးကီၢ်ပယီၤအသုးလၢအသီတဖုဝဲအံၤ, ဒီးသုးဝဲတဖုန့ၣ်ဒီးပာ်ဃုာ်ဝဲဒၣ်ဒီးပှၤကလုာ်ပှၤကညီမ့ၢ်ဂ့ၤ, ပာ်ဝဲဒၣ်ဒီးပှၤကညီခိၣ်ဒိၣ်နၢ်ထီသ့ၣ်တဖၣ်ခဲလၢာ် KNDO မ့ၢ်ဂ့ၤ KNLA မ့ၢ်ဂ့ၤ ပာ်ဃုာ်ဂီၢ်ကွံာ်ဝဲဒၣ်န့ၣ်လီၤ. ဘၣ်သ့ၣ်သ့ၣ်ခိၣ်နၢ်သ့ၣ်တဖၣ်အံၤတသ့ၣ်ညါဝဲဘၣ် ပတဲတ့ၢ်ထီဘိန့ၣ်လီၤ. ဘၣ်မနုၤလဲၣ်, နမ့ၢ်ကးအီၤလၢသုးမုၢ်သံၣ်ဘိ ဒုးယၤခိၣ်အကီၢ်ရ့ၣ်ခိၣ်ဧါ မတၤလီၤ နမ့ၢ်ကးအီၤန့ၣ်ဒီး ဝဲဒၣ်ပမူဒါအိၣ်လၢပဒုးတၢ်လီၤ. ပမူဒါန့ၣ်အိၣ်လၢပဒုးတၢ်လီၤ. ပှၤထံရူၢ်ကီၢ်သဲးန့ၣ်အိၣ်ဒၣ်လၢပှၤမၤထံရူၢ်ကီၢ်သဲးသ့ၣ်တဖၣ်နီၤ တဘၣ်ဟဲတဲလၢပနၢ်ဟူဘၣ် ကနၣ်မးတမုာ်ဘၣ်. အိၣ်ဒံးတနီၤဒံး အန့ၣ်ခးပယီၤပူၤပူၤလီၤ. နတဲလၢထံရူၢ်ကီၢ်သဲးန့ၣ်ဒီး အဝဲတဲဘၣ်ဃးခိၣ်နၢ်နကျါန့ၣ်လီၤ တဘၣ်ဃးဝဲဘၣ်. ပမူဒါန့ၣ်အိၣ်လၢပဒုးတၢ်လီၤ. ဒီးအဃိန့ၣ်ဒီးလၢတၢ်ဂ့ၢ်ဒ်အံၤအဃိန့ၣ် ယအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ်သုးမုၢ်သံၣ်ဘိသ့ၣ်တဖၣ် အဝဲဒၣ်ယတဲတ့ၢ်လံ, ပဒိၣ်ခံဖုဒၣ်လဲၤတုၤဝဲဒၣ်လၢ UN ပူၤန့ၣ်ဒီး မ့ၢ်ဒၣ်ကီၢ်သူလ့ၤ လၢပကိးလၢ KTL လၢမုၢ်မဆါတနံၤညါအံၤ, ဒီးအဂၤတဖုန့ၣ်ဒီးမ့ၢ်ဒၣ် NUG, ဒီး NUG န့ၣ်ဒီးအတၢ်လဲၤအပတီၢ်ထီန့ၣ်ဒ်ကီၢ်သူလ့ၤတဖုအံၤဒံး, အဝဲန့ၣ်ပအဲၣ်ဒိးဒုးသ့ၣ်ညါသုခဲအံၤ, ဘၣ်မနုၤလဲၣ်, ပဝဲကီၢ်သူလ့ၤဒီး ပ KNLA မ့ၢ်ဂ့ၤ, KNDO မ့ၢ်ဂ့ၤ ဖျါလၢတတူၢ်လိာ်ဝဲဒၣ် ကီၢ်သူလ့ၤပဒိၣ်တဖုဘၣ်, မ့တမ့ၢ်တူၢ်လိာ်ဝဲဒၣ် NUG တဖုန့ၣ်လီၤ. အဝဲအံၤတၢ်ကလၢယတဲအီၤသ့ၣ်တဖၣ်အံၤဒီး သုမ့ၢ်ဃုကွၢ် သုမ့ၢ်ကၠီကွၢ်လီၤတံၢ်လီၤဆဲးန့ၣ် သုကသ့ၣ်ညါန့ၣ်လီၤ. အဃိဒီးဘၣ်ဃးလၢတၢ်ဂ့ၢ်ဝဲအံၤန့ၣ်ဒီး ယကဲက့ၤကဒါက့ၤလၢ ဒ်သိးယတဲတ့ၢ်ထီဘိန့ၣ်လီၤ. တၢ်မၤလၢ NUG တၢ်မၤဝဲဟီမး, ပှၤတနီၤနီၤတဲဝဲဒၣ်လၢဖုဘီန့ၣ်ဒီး ကဲဒၣ် NUG အပှၤဒီးတူၢ်လိာ် NUG န့ၣ်လီၤ. ဒီးတကပၤန့ၣ် ပကတဲလၢမ့ၢ်န့ၣ်လီၤ. တကပၤဒီး ပကတဲလၢမ့ၢ်စံးဒၣ်န့ၣ်ဒီး ခီဖျိထံရူၢ်ကီၢ်သဲးလီၤတိၢ်အဃိန့ၣ်ဒီး ပတဲလၢမ့ၢ်န့ၣ်လီၤ. တကပၤန့ၣ်ဒီး ဖုဘီန့ၣ်ဒီး အတတူၢ်လိာ်ဝဲဒၣ် NUG တၢ်ဖံးတၢ်မၤနီတကဲဘၣ်. အဝဲန့ၣ်ပအဲၣ်ဒိးဒုးသ့ၣ်ညါ, တတူၢ်လိာ်ဘၣ်စံးဒၣ်န့ၣ်ဒီး ခီဖျိလၢအထံရူၢ်ကီၢ်သဲးလၢပှၤလၢကဃ့ၢ်ကတြီတၢ်ဒီး NUG တအိၣ်ဘၣ်အဃိန့ၣ်ဒီး ပှၤလၢအိၣ်ဒီးအခီၣ်ထံးသ့ၣ်တဖၣ် မ့ၢ်ပှၤခဲလၢာ်ဃၣ်ဃၣ်လၢတူၢ်လိာ်ဝဲဒၣ် NUG, ဒီးအဝဲဒၣ်နီၢ်ကစၢ်နာ်က့ ထီဘိန့ၣ်ဒီး တဲဝဲဒၣ်လီၤ. အိၣ်ဝဲဒၣ်လၢ KNU တၢ်တီခိၣ်ရိၣ်မဲအဖီလာ်သူဝဲဒၣ်မံၤဝဲန့ၣ်, ဒီးဘၣ်ဆၣ်ဒီးအတတူၢ်လိာ်မၤ KNU တၢ်ဖံးတၢ်မၤနီတခါလၢၤဘၣ်. ပဖုဘီန့ၣ် ဝံၤဘျီန့ၣ်ဒီး KNU မၤတၢ်ဒီး KNU တပာ်တၢ်နီတမံၤဘၣ်, တပာ် KNU တၢ်နီတမံၤဘၣ်. နာ်က့ဒီး ပမ့ၢ်ကွၢ်လၢအထံရူၢ်ကီၢ်သဲးန့ၣ်ဒီး KNU ကျဲၤဘၢအီၤခဲလၢာ်ခဲဆ့. အဃိန့ၣ်ဒီး ပဖုဘီန့ၣ်ကြၢးလၢ ကျဲအိၣ်တဘိလၢအကဘၣ်ဂဲၤဆၢထၢၣ်က့ၤဒီး ပတဲတ့ၢ်လီၤ. ကျဲဃ့ၢ်ကန့ၢ်အဂီၢ်န့ၣ်ဒီး KTL လၢအိၣ်သူၣ်လီၤသးလၢထံချၢကီၢ်ချၢမ့ၢ်ဂ့ၤ, အဒိဂ့ၤတၢ်ဂီၤတၢ်ဖီၣ်မ့ၢ်ဂ့ၤ, အမၤဂ့ၤတၢ်တမံၤဂ့ၤတမံၤဒီး မ့ၢ်ဒၣ်လၢကီၢ်သူလ့ၤဖိလၢအိၣ်လၢသ့ၣ်တဖၣ်အဂီၢ်လီၤ. တမ့ၢ်ပှၤကီၢ်ချၢသ့ၣ်တဖၣ်အဂီၢ်နီတမံၤဘၣ်. ပကတီၤထီၣ်သုးမုၢ်သံၣ်ဘိလၢကီၢ်မုၢ်ကီၢ်ချၢန့ၣ်ဒ်သိး မုၢ်တနံၤန့ၣ်ဒီး သုဝဲသ့ၣ်တဖၣ်န့ၣ်ဒီး NUG မ့ၢ်ဟံးသုမံၤသုသးခဲလၢာ်နာ်က့ ပကပာ်ဖျါထီၣ်က့ၤပသး ပအိၣ်ဒီးပသုးမုၢ်သံၣ်ဘိသ့ၣ်တဖၣ် မ့ၢ်ဒၣ်နီၣ်ဂံၢ် ပမၤပှဲၤဝဲဒၣ်သုးမုၢ်သံၣ်ဘိအနီၣ်ဂံၢ်န့ၣ်လီၤ. ပှၤတနီၤတဲဝဲ ပ KTL လၢအ quality တအိၣ်ဘၣ် အတၢ်ပၢတၢ်ပြးဒီး ထီၣ်ကဲအိၣ်ထဲသုးခိၣ်သုးလၢ်လဲၤလဲၤ တၢ်မၤသ့ၣ်တဖၣ်ဒီး လၢပမၤ ပှၤတမၤလၢၤဘၣ် တၢ်ဆီၣ်တံၢ်မၤနၢၤပှၤအဃိဒီး ပဘၣ်သူဝံၤတၢ်သ့ၣ်တဖၣ်အံၤ, မုၢ်တနံၤလၢပဘၣ်ပာ်ဖျါအီၤပသုးမုၢ်သံၣ်ဘိဒီးပှၤသ့ၣ်တဖၣ်အံၤန့ၣ်ဒီး အဝဲန့ၣ်ကကဲထီၣ်ခၢၣ်စးဂ့ၤလီၤ. ဘၣ်မနုၤလဲၣ် သုဝဲသ့ၣ်တဖၣ် သုမံၤသုစရီအိၣ်လၢ NUG ပူၤခဲလၢာ်လံ. အဃိန့ၣ်ဒီးတၢ်ဝဲအံၤန့ၣ်န့ၣ် ပအဲၣ်ဒိးတဲဒီး ပမၤတၢ်သ့ၣ်ခဲလၢာ်တဖၣ် ပရဲၣ်သဲကတီၤပာ်ဒီး လၢတၢ်တအိၣ်ဘၣ်အလီၢ်ဒ်သိးလၢ မုၢ်တနံၤပဆၢထၢၣ်ကသ့ဒံးအဂီၢ် ပဘၣ်မၤတၢ်ဝဲလီၤ. ပတအဲၣ်ဒိးမၤတၢ်ဝဲဘၣ်. ပတဲလၢသုးမုၢ်သံၣ်ဘိလၢအိၣ်လၢကီၢ်သူလ့ၤဝဲခဲလၢာ်ခဲဆ့န့ၣ် ဆၢထၢၣ်ဒီးတူၢ်လိာ်ဝဲဒၣ် ပတၢ်ရဲၣ်တၢ်ကျဲၤလၢပကမၤသကိးတၢ်ဆူညါဝဲအံၤ ဘၣ်ဆၣ်ဒီးပှၤတတူၢ်လိာ်ဘၣ်အဃိန့ၣ်ဒီး အဝဲတၢ်ကီတၢ်ခဲအိၣ်, လၢတၢ်ကီတၢ်ခဲအိၣ်ဒံးအဃိန့ၣ်ဒီး ပတဲကျဲအိၣ်ဒံးတဘိလၢသူၣ်ဘီၣ်သးစၢ် လၢအဆီၣ်ထွဲဒၣ် ပဖုဘီလၢအိၣ်တၢ်လီၢ်ခံသ့ၣ်တဖၣ်မ့ၢ်ဂ့ၤ, ဒီး KNLA KTLA မတၤ သူၣ်ဘီၣ်သးစၢ် ပအဲၣ်ဒိးသူၣ်ထီၣ်ကီၢ်သူလ့ၤတဘ့ၣ်န့ၣ်န့ၣ် ပကြၢးဟဲက့ၤလၢတပူၤဃီ ဒီးပှၤဝဲအံၤဒီး နပာ်ဒ့ၣ်ပာ်ကမၣ် KTL တသ့ဘၣ်, ပာ်ဒ့ၣ် KNU တသ့ဘၣ်. မ့ၢ်ပှၤအါတက့ၢ်လၢတၢ်ကရၢကရိအပူၤန့ၣ် အိၣ်ခိၣ်နၢ်သ့ၣ်တဖၣ် မ့ၢ်ဒၣ်ပှၤသးပှၢ်အဃိန့ၣ်ဒီး လုၢ်လၢ်ထူသနူ အ ideology ကဲတံာ်ဃာ်သးန့ၣ်ဒီးအိၣ်ဝဲဒၣ်. အဃိဒီးဘၣ်ပျံၤဘၣ်ဖုးတၢ် လၢနဖုန့ၣ်မၤဒ်န့ၣ် လၢဖုမ့ၢ်ကဟဲက့ၤန့ၣ် ကကဲထီၣ်တၢ်မဲာ် ကိးလီၤခိၣ်ဒီးမၤတၢ်အိၣ်လီၤ အိၣ်ဒ်န့ၣ်တနီၤ. အဃိန့ၣ် အဝဲအံၤမ့ၢ်တၢ်ကီတၢ်ခဲဒိၣ်မး. တဖုတဖုန့ၣ် တဲဃုဘၣ်ဃုထံၣ်ပှၤကူၣ်ဘၣ်ကူၣ်သ့န့ၣ်နီၤ, ဖဲပဃုထံၣ်ပှၤကူၣ်သ့ ပတဲဖဲန့ၣ် ပှၤကူၣ်ဘၣ်ကူၣ်သ့ ပပာ်ပမၤသကိးဒီးသ့န့ၣ်ဒီး တနာ်န့ၢ်ကါထီၣ်ဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်ကီတၢ်ခဲလၢယနုာ်လီၤကွၢ်ဒီး ဖျါဝဲဒၣ်လၢပှၤတဖုဒီးတဖုအဘၢၣ်စၢၤန့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲန့ၣ်န့ၣ် ယလီၤမၢ်တနွံဃၣ်ဃၣ်န့ၣ် တမ့ၢ်လၢယဟ့ၣ်ဆူလၢထံရူၢ်ကီၢ်သဲးဘၣ်. ယဘၣ်ဖံးတၢ်ဘၣ်မၤတၢ်ဒီး ယဘၣ်ကွၢ်တၢ်အိၣ်သးသ့ၣ်တဖၣ်, တၢ်ဂ့ၢ်တၢ်ကျိၤလၢအဂၤဒီးဟဲဒီဒူၣ်လီၤ. ပှၤကညီ attack လိာ်သးမ့ၢ် ပှၤကညီ တဲလိာ်သးတဂၤတဂၤ တၢ်သ့ၣ်တဖၣ်န့ၣ် အဝဲတဘၣ်ဃးဒီးယၤဘၣ်. ယဟီန့ၣ်န့ၣ် ယကွၢ်က့ၤလၢပတၢ်ဂဲၤလိာ်ဖဲအံၤ ပှၤလၢကဘၣ်တဲသ့ၣ်တဖၣ်တဲလီၤ. နာ်က့ယဲဟီဒီးယတဲန့ၣ် ဘၣ်ဃးလၢအမိၢ်လံၤမိၢ်ပှၢ်လၢမၤသးလၢ မ့ၢ်တဲတၢ်ကတိၤလၢအဖီခိၣ်တကဲးအဃိန့ၣ်ဒီး ပတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်န့ၣ် ပဃ့ကညးဘၣ်က့ၤသုးမုၢ်သံၣ်ဘိသ့ၣ်တဖၣ်, ပတဲသကိးတၢ်ဒ်သိးလၢ ထံလီၢ်ကီၢ်ပူၤသ့ၣ်တဖၣ်န့ၣ်န့ၣ် ပနၢ်ဟူအခိၣ်နၢ်အါဂၤအါမံၤအါမံၤကတိၤတၢ်လီၤ. ပထီၣ်တၢ်အိၣ်ဖှိၣ်ဘျီဘျီဒီးပထံၣ်ဘၣ်ပှၤအါဂၤလီၤ. တၢ်ကလုာ်မ့ၢ်လီၤလၢထးဒီး ပကမၤဒ်သိးတၢ်ကလုာ်လၢထးလီၤအသိးလီၤ. တနီၤနီၤဒ်တၢ်ကလုာ်မ့ၢ်ဟဲလီၤလၢထး မ့ၢ်တဲလဲၤလၢ NUG ပှဲၤန့ၣ် တပိာ်ဘၣ်လ့ၤတက့ၢ်န့ၣ်အိၣ်လီၤ. အိၣ်အမျိုးမျိုး အိၣ်ဒံးအကလုာ်ကလုာ်. အဃိန့ၣ် ပဝဲလၢ KTLA လၢကီၢ်သူလ့ၤပအိၣ်ဒီးဝဲန့ၣ်န့ၣ် ကဲ အဒိန့ၣ်ဒီး ပှၤလၢအကဂဲၤဆၢထၢၣ် ပတဲဒိ ပဖုဘီလၢအပၢၤဃာ်အိၣ်တ့ၢ်ဒၣ်လၢဖုဘီန့ၣ်လီၤ. မ့ၢ်ဖုကၠီၣ်န့ၣ်မတၤတမ့ၢ်လၢနတဲန့ၢ်လၢၤဘၣ် ပတဲဒိန့ၣ် ဖုဘီလၢအပၢၤဃာ်န့ၢ်တၢ်လီၢ် ဒီး ဖုဘီလၢ အပၢၤဃာ်န့ၢ်တၢ်လီၢ်လၢ ဟံးဃာ်ဝဲဒၣ် area န့ၣ်လၢကီၢ်သူလ့ၤပူၤသ့ၣ်တဖၣ်န့ၣ်န့ၣ် အဝဲဒၣ် တၢ်လၢယအဲၣ်ဒိးတဲန့ၣ်န့ၣ် အဝဲန့ၣ်မ့ၢ်ဒၣ်ကီၢ်သူလ့ၤအဂံၢ်ဘါဒိၣ်ကတၢၢ်န့ၣ်လီၤ. ဘၣ်မနုၤလဲၣ် အဝဲသ့ၣ်မ့ၢ်တဆၢထၢၣ်ဃုာ်ဒီးလၢပှၤလီၤန့ၣ်န့ၣ် ပ KTLA လၢအကဘၣ်လဲၤဖျါထီၣ်လၢတၢ်ဖီခိၣ်ဝဲအံၤန့ၣ်န့ၣ် အကဃံးဆူညါဂီၢ်န့ၣ် မ့ၢ်တၢ်ကီတၢ်ခဲဖးနးန့ၣ်လီၤ. ဘၣ်ဆၣ်ဒီးထံဖိကီၢ်ဖိကမျၢၢ်သ့ၣ်တဖၣ် မ့ၢ်ဂဲၤဆၢထၢၣ်ဒီ ဟူဒီကီၢ်ဒီဝ့ၢ်လၢ အဲၣ်ဒိးထံၣ်ကီၢ်သူလ့ၤပဒိၣ်လီၤန့ၣ်ဒီး အဝဲန့ၣ်ပလဲၤတၢ်ကသ့ဒံးတမံၤဒံး, ပလဲၤကသ့တမံၤဒံး, ဒီးသုးမုၢ်သံၣ်ဘိစ့ၢ်ကီးအိၣ်ဒံးဝဲဒၣ် အါဂီၢ်ဂီၢ်လီၤလၢအနၢ်ပၢၢ်တၢ်ဒီးသူၣ်ထီၣ်ထံသူၣ်ထီၣ်ကီၢ်န့ၣ်, ဝံၤဒီးပှၤတနီၤဆိကမိၣ်လၢပဂုာ်န့ၢ်တၢ်စိတၢ်ကမီၤဒီးပဂုာ်န့ၢ်တၢ်လီၢ်တၢ်လၤလၢပအဲၣ်ဒိး ဟးတီၣ်ထီၣ်ဆၣ်ခံဖျၢၣ်သၢဖျၢၣ် တၢ်သ့ၣ်တဖၣ်အံၤဒီးဒ်သိးယတဲတ့ၢ်လၢထးမူခိၣ်န့ၣ်လီၤ. ပတအဲၣ်ဒိးမၤတၢ်ဝဲအံၤဘၣ်. ဘၣ်ဆၣ်ဒီးခီဖျိတၢ်လၢသုန့ၢ်ဘၣ်လၢလီၢ်လၤဒီးတၢ်ကူၣ်ဘၣ် တၢ်မူဒါတဖၣ်န့ၣ် ကဲထီၣ်ဝဲဒၣ်ပှၤဂၤတၢ်လံအဃိဒီး ပဝဲပကဘၣ်ဒုးအိၣ်ထီၣ်ကရီက့ၤတၢ်ဒ်သိးလၢ မုၢ်တနံၤပဆၢထၢၣ်ပှၤမဲာ်ညါ ပှၤဝဲန့ၣ်ထံၣ်ပသုးခိၣ်ပှၤဝဲန့ၣ် အဝဲန့ၣ်အိၣ်ဒီးမူဒါဝဲန့ၣ်ဝဲန့ၣ် ပဒ်သိးလၢပကမၤပှဲၤတၢ်လီၢ် ဒ်သိးပဃ့ၢ်ဆူညါကသ့အဂီၢ်န့ၣ် ပဘၣ်မၤတၢ်ဒ်န့ၣ်လီၤ. အဃိန့ၣ်ဒီး ယတဲဒ်အဝဲအံၤဒီး တၢ်နၢ်ပၢၢ်ကမၣ်လိာ်သးမ့ၢ်န့ၣ် ပကဘၣ်ဟဲက့ၤလၢကၠီၣ်နီၢ်ခိၣ် ဒီးပကဘၣ်တဲသကိးတၢ် ဘျဲးဘျဲးဘျီဘျီ ဒ်သိးပကနၢ်ပၢၢ်တၢ်လီၤတံၢ်လီၤဆဲး ခံဂီၤတမ့ၢ်လၢ အိၣ်လၢကီၢ်ချၢဟ့ၣ်လီၤလိာ်သး ဆါန့ၢ်လိာ်သး ပှ့ၤန့ၢ်လိာ်သး တကဲခိၣ်ကဲနၢ်နီၢ်သီပျံၤဘီဘီ တၢ်သ့ၣ်တဖၣ်န့ၣ်ဒီး နမ့ၢ်တနၢ်ပၢၢ်ထံရူၢ်ကီၢ်သဲးတၢ်ဖံးတၢ်မၤလီၤတံၢ်လၢပမၤအီၤဘၣ်န့ၣ်ဒီး မ့ၢ်နပာ်ဒ့ၣ်ပာ်ကမၣ်န့ၣ် တကမၣ်နီတစဲးဘၣ်. လၢန့ၣ်ကျါန့ၣ်က့ ဒုးပယီၤနံၣ် 60 70 လံ ဒုးပယီၤန့ၣ်က့ဒီး ခိၣ်နူာ်ခိၣ်ဖးဒိၣ် ဒုးတၢ်တဂၤန့ၣ်က့ဒီး တလီၤလိာ်ပအိၣ်ကီၢ်ချၢ ပတဒုးဘၣ်တၢ်နီတဘျီ တၢ်သ့ၣ်ညါနၢ်ပၢၢ်အိၣ် တလီၤဆီလိာ်သး တဲဆူၣ်တဲဆါလိာ်သးဒီးနၢ်ပၢၢ်လိာ်သးကမၣ်. အဃိဒီးယအဲၣ်ဒိးလၢ ခိၣ်နၢ်လၢသူၣ်ဘီၣ်သးစၢ်သ့ၣ်တဖၣ် လၢပဝဲသ့ၣ်တဖၣ်အံၤန့ၣ်န့ၣ် တဘျီဘျီခီန့ၣ် ပနုာ်လီၤလၢခိၣ်နၢ်သးပှၢ်သ့ၣ်တဖၣ်အကျါန့ၣ် ပကဘၣ်မၤတၢ်န့ၣ် လီၤဂာ်လၢ တၢ်ပ့းဝံၤပကျဲအိၣ်ယံၤ မ့ၢ်တဲတၢ်ကတိၤလၢာ်န့ၣ် အဃိဒီးပအဲၣ်ဒိးလၢသူၣ်ပှၢ်သးပှၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ်ဒီး သုကမၤတၢ်ဆီတလဲလၢအဆိအချ့, မ့ၢ်ဘၣ်ဆီတလဲန့ၣ်ဆီတလဲ, မ့ၢ်ဘၣ်က့ၤမၤပှဲၤန့ၣ်မၤပှဲၤ, တဘျီဃီတဘျီဃီ ဟူကူရူရူကူရူရူ, ဝဲန့ၣ်ဒီးပအဲၣ်ဒိးတဲလၢ တၢ်ဆၢကတီၢ်န့ၣ်တအိၣ်အါဘၣ်, ယတဲလံ အါစုအါဘျီပဆိကမိၣ်လၢပကသူၣ်ထီၣ်ကီၢ်သူလ့ၤ ပကသူၣ်ထီၣ်ဟံၣ်သူၣ်ထီၣ်ဃီလီၤ. နာ်က့ဒီး နလီၤစံယိ နလီၤတဲာ်နၢ်ပၢၢ် နကမျၢၢ်မး မ့ၢ်တတုၤလီၤထီၣ်ဘးနီတမံၤဘၣ်န့ၣ်ဒီး ပမၤတယုၢ်တၢ်လီၤ. အန့ၣ်ပ KTLA မ့ၢ်ဂ့ၤ KNLA မ့ၢ်ဂ့ၤ K မတၤဂ့ၤဂ့ၤ, ဒီးဖုဘီလၢအအိၣ်တပၤန့ၣ်ဒီး ပှၤကူၣ်ဘၣ်ကူၣ်သ့အိၣ် ဝဲဒၣ်န့ၣ်, ဒီးမ့ၢ်တလီၤဟ့ၣ်နၢ်ပၢၢ်တၢ်သ့ၣ်ညါနၢ်ပၢၢ်လၢကမျၢၢ်လၢအိၣ်လၢထံဂုၤကီၢ်ဂၤဘၣ်မ့ၢ်ဂ့ၤ, ထံဖိကီၢ်ဖိဘၣ်မ့ၢ်ဂ့ၤန့ၣ်ဒီး အဝဲန့ၣ်န့ၣ် သုဘၣ်မၤဖးဃံးဖးနးန့ၣ်လီၤ. အဃိဒီးတၢ်မၤဒ်သ့ၣ်တဖၣ် ယတဲဒ်ယကွၢ်လီၤ ဝံၤဒီးယထံၣ်လၢတၢ်ဂ့ၢ်ကီကတၢၢ်န့ၣ်ဒီး ပဘၣ်ဟဲက့ၤ ပှၤသူၣ်ဘီၣ်သးစၢ်လၢဆၢထၢၣ်တၢ်လီၢ်ခံသ့ၣ်တဖၣ်မ့ၢ်ဂ့ၤ, ပှၤလၢအအဲၣ်ဒိးဂဲၤဆၢထၢၣ်ထံရူၢ်ကီၢ်သဲးသ့ၣ်တဖၣ်မ့ၢ်ဂ့ၤ, ပကဘၣ်တဲဝံၤဒီး ပကဘၣ်ဟဲက့ၤလၢကမျၢၢ်တၢ်ဃုထၢဒ်သိးလၢ ကျဲဝဲန့ၣ်ဘၣ်လီၤဘၣ်ကမၣ်ထဲလဲၣ်, နစှၤကတၢၢ် committee န့ၣ်ဒီး ကဘၣ်ဟ့ၣ်ဝဲဒၣ် တၢ်ဖးဒ်သိးလၢ ကျဲဝဲဘိဂ့ၤဒိၣ် ကျဲဝဲဘိဘၣ်ဒိၣ်န့ၣ် ကဘၣ်အိၣ်ဝဲဒၣ်. အဃိန့ၣ်န့ၣ် ယအဲၣ်ဒိးလၢ ပဝဲပှၤကညီဖိသ့ၣ်တဖၣ် ထံရူၢ်ကီၢ်သဲးအတၢ်မၤလၢမုၢ်မဆါတနံၤညါအံၤ ပကြၢးပလီၢ်သူၣ်ပလီၢ်သး, တမ့ၢ်ထဲပှၤခးပယီၤခဲလၢာ်န့ၣ်ဒီး ကသူၣ်ထီၣ်ကီၢ်သူလ့ၤတမ့ၢ်ဘၣ်. ဃိဒီးပထံၣ်ဘၣ်လၢပသုးက့လွံၢ်တဲဝဲဒၣ်ဒ် မဟါလၢတၢ်အ့ၣ်လိာ်သးဒီး KTLA ဒီးအဝဲတၢ်ပာ်သးဒ်ရှဲရှဲဖိလီၤ. မ့မ့ၢ် KTLA လၢပကဘၣ်ဒုးလၢပျၢ်လီၤ. အဃိဒီးပှၤလၢအတအိၣ်လၢ KNU ပူၤဒီး ပဘၣ်မၤရှဲမၤလဲကွံာ်လီၤ. အဃိန့ၣ်ဒီး တၢ်ဝဲအံၤတဘၣ်ဃးဒီးတၢ်သူၣ်ထီၣ်ထံသူၣ်ထီၣ်ကီၢ်နီတမံၤဘၣ်. မ့ၢ်ဒၣ်တၢ်အ့ၣ်လိာ်ဆိးက့လိာ်သး, ဒီး တၢ်ကူၣ်ဘၣ်ကူၣ်သ့ ပှၤလၢပၢတၢ်ပြးတၢ်လၢတအိၣ်ဒီးတၢ်ကူၣ်ဘၣ်ကူၣ်သ့ဒီးတၢ်သ့ၣ်ညါနၢ်ပၢၢ်တၢ်သူၣ်ထီၣ်ထံကီၢ် အတၢ်ပၢတၢ်ပြးဒၣ်လဲာ်ဘၣ် ပတဲဘူးလီၤ. မ့ၢ်မနုၤလဲၣ် ပကွၢ်က့ၤလၢသုးက့လွံၢ်ခိၣ်နၢ်ဒီးခံကပၤလၢာ်လီၤ. မ့ၢ်ကတိၤတၢ်န့ၣ်ဒီး အိၣ်ဒၣ်လၢအ focus လိာ်သး, ကီၢ်လၤဖိ လၢန့ၣ်ပာ်န့ၣ်ဒီး လ့န့ၣ်ပာ်န့ၣ် ကၠီၤအဲၣ်နၤ ပတဲဒိန့ၣ်လီၤ. အတကတိၤဘၣ်ဃးတၢ်သူၣ်ထီၣ်ထံသူၣ်ထီၣ်ကီၢ် တၢ်ဒီတမံၤဘၣ်, တၢ်လဲၤဆူထံသဘျ့ကီၢ်သဘျ့ဒီး တၢ်သူၣ်ထီၣ်ကီၢ်သူလ့ၤသး အတတဲနီတထံၣ်ဘၣ်. အိၣ်လၢပှၤတဖုန့ၣ် မၤတံာ်တာ်ပကျဲ, မၤတံာ်တာ်ဒ်လီၤ. နမၤတၢ်မနုၤလီၤ, တဲတဘၣ်ဘၣ်. ပကမၤတၢ်စံးဘှါယ့ဒီး ပှၤမၤတံာ်တာ်ဟး, ပသူၣ်ထီၣ်ထံသူၣ်ထီၣ်ကီၢ်ဒီး ယဆိကမိၣ်သးတမ့ၢ်ဘၣ်. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ်န့ၣ် ပအဲၣ်ဒိးလၢ ပှၤလၢအအိၣ်လၢတၢ်ဖီခိၣ်ဒီးကဲခိၣ်ကဲနၢ်သ့ၣ်တဖၣ် ကိးကပၤဒဲးခဲအံၤဒီး ထံဖိကီၢ်ဖိသ့ၣ်တဖၣ် ပကြၢးလၢ ကိးပသူကိးပလီဒီး ဒီးပဘၣ်အဲၣ်ဒိးထံၣ်တၢ်လၢအသီလံ. အဒိဒီး ယမ့ၢ်ကဲဘၣ်ဂ့ၤ ပှၤသးစၢ်လၢတရၢၢ်ဃီဒီးယၤ ယဖီခိၣ်ပှၤနံၣ် 30 40, 50, 40 သ့ၣ်တဖၣ်လၢသးအိၣ်ထံသဘျ့ကီၢ်သဘျ့သ့ၣ်တဖၣ်န့ၣ်ဒီး အဝဲန့ၣ် ပမ့ၢ်န့ၢ်ဘၣ်တၢ်ခွဲးတၢ်ယာ်လၢပကဃ့ၢ်ဆူညါဒီး ယဆိကမိၣ်တၢ်ဆီတလဲကဘၣ်အိၣ်, တၢ်ဆီတလဲကဘၣ်အိၣ်လီၤတံၢ်လီၤဆဲးလံ. အဃိဒီးထီဘိယတဲတ့ၢ်ဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. သုဆီၣ်ထွဲ KNU အနံၣ် 50, 60, 70 လံ ဆီၣ်ထွဲစ့ၢ်ကီးဒီး ဂဲၤဆၢထၢၣ်ကပြုၢ်ထံဒီး ဆီၣ်ထွဲဘၣ်နံၣ် 10 လီၤ. သုမ့ၢ်တထံၣ်တၢ်လီၤဆီဘၣ်န့ၣ်ဒီး ပကအးလီၤက့ၤပတၢ်စိတၢ်ကမီၤ ပတၢ်ဂဲၤလိာ်ခဲလၢာ်ခဲဆ့လၢ KNU ကၠူဒီးကွၢ်လၢသုကကဲထီၣ်က့ၤန့ၣ် အဃိဒီး အဝဲအံၤပလိၣ်ဘၣ်ဒၣ်ကမျၢၢ်တၢ်ဆီၣ်ထွဲလၢပကမၤတၢ် ဘၣ်န့ၣ်ပအိၣ်ဒီးပဖီတၢၣ်လီၤတံၢ် ပ politics ပထံရူၢ်ကီၢ်သဲး အ roadmap လၢအရှဲ လၢပဒါလီၤအီၤဒ်သိးလၢ ပှၤကထံၣ်ဝဲအဂီၢ်, နာ်က့ခဲဒီး ပှၤကလုာ်မးတတူၢ်လိာ်ပှၤခဲလၢာ်ဘၣ်အဃိန့ၣ်ဒီး ပကဘၣ်မၤတၢ်အိၣ်ဒၣ်ထံဖိကီၢ်ဖိကမျၢၢ်လီၤ. မ့ၢ်တတူၢ်လိာ်ပှၤဘၣ်န့ၣ်ဒီး ခီဖျိဒီး KTLA ယတဲလၢပဒိၣ်လၢအဖျါထီၣ်ဝဲလၢ UN အဖီခိၣ်ဝဲန့ၣ်ဒီး ဘၣ်သ့ၣ်သ့ၣ် NUG ကနၢၤသ့ NUG မ့ၢ်နၢၤတၢ်န့ၣ်ဒီး အစှၤကတၢၢ်ဝဲ ပဝဲပှၤကညီပကီၢ်သူလ့ၤန့ၣ် ပမ့ၢ်တန့ၢ်ဘၣ်လၢကီၢ်ပယီၤအတၢ်တၢ်ဒီဘ့ၣ်နာ်က့ ပကီၢ်သူလ့ၤဒီး ပကဘၣ်န့ၢ်ဘၣ်ပပဒိၣ်ပှၤလီၤတံၢ်လီၤဆဲး. အဒိဒီး ဖုဘီမ့ၢ်ဂဲၤဆၢထၢၣ်ခဲန့ၣ် ဂဲၤဆၢထၢၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ်န့ၣ် ပဝဲ KTLA ထီဘိန့ၣ်ယတဲလီၤ ပကဖီၣ်လိာ်စုတမံၤဃီလီၤ. ပမၤတၢ်အံၤတမ့ၢ်လၢ ပဝဲပှၤကီၢ်ချၢသ့ၣ်တဖၣ်အဂီၢ် ပှၤကီၢ်ပူၤသ့ၣ်တဖၣ်အဂီၢ်လီၤ. ပဒိၣ်ပပှၢ်ခိၣ်နၢ်ကၠီလိာ်ကၠီပၤန့ၣ် အကဘၣ်အိၣ်လၢကီၢ်သူလ့ၤပူၤလီၤ. ဝဲပအိၣ်လၢပကျါန့ၣ်ဒီး ပမၤပာ်တၢ်တဘျီအဂီၢ် ပပာ်လီၤပာ်တၢ်မိၢ်လံၤမိၢ်ပှၢ်ထူၣ် တဘျီအဂီၢ်လီၤ. တမ့ၢ်တၢ်လီၤထူလီၤယိာ်ကဘၣ်အိၣ်လၢကီၢ်သူလ့ၤပူၤ, နပတဲထဲန့ၣ်လံန့ၣ်ဒီး အဝဲသ့ၣ်တဖၣ်န့ၣ်ဒီး တတူၢ်လိာ်ဒံးဘၣ်, တဲတယူၢ်တဲတပျၢ်ဒီးအိၣ်ဒံးတနီၤဒံး. ခဲဒီးယကဲကီၢ်ခိၣ်လၢ ယကဲ KTLA ကီၢ်ခိၣ်လၢ အမဲရကၤပူၤ ယမၤတၢ်မနုၤကသ့လဲၣ်. ကီၢ်သူလ့ၤန့ၣ်ဒီး အကဘၣ်ကဲကီၢ်သူလ့ၤလၢ အကဘၣ်ရှဲ, ကီၢ်သူလ့ၤလၢအကဘၣ် ခီဖျိလၢ အိၣ်ဒီးအခိၣ်နၢ်လီၤတံၢ်လီၤဆဲးကီၢ်သူလ့ၤပူၤလီၤ. ပဝဲသ့ၣ်တဖၣ်အံၤ ဝဲပအိၣ်ဒၣ်လၢကီၢ်ချၢ ပမၤတၢ်မနုၤတသ့ဘၣ်. အဃိန့ၣ်န့ၣ် ယအဲၣ်ဒိးတဲလၢ တၢ်လၢပမၤသ့ၣ်တဖၣ်မ့ၢ်ဒၣ်ပှၤလၢကီၢ်ပူၤသ့ၣ်တဖၣ်အဂီၢ်န့ၣ်လီၤ. ပှၤတဂၤဂ့ၤတဂၤဂ့ၤ ပှၤတဖုဂ့ၤ ပှၤတကလုာ်ဂ့ၤတကလုာ်ဂ့ၤ မ့ၢ်ဂဲၤဆၢထၢၣ်လၢကီၢ်သူလ့ၤ ထံသဘျ့ကီၢ်သဘျ့န့ၣ်ဒီး KTLA ဝဲဒီးပကဖီၣ်လိာ်စုဒီးမၤသကိးတၢ်န့ၣ်လီၤ. KTLA လၢအဒ်သိးအကဆှီလၢအကသူၣ်ထီၣ်ထံကီၢ်လီၤန့ၣ် KTLA လၢအယူ တခီတိၢ်တခီပၤအိၣ်ဒံးတနီၤ ယတသ့ၣ်ညါဘၣ်. လဲၤတခံတိာ်ပာ်အိၣ်တနီၤ ယတိၢ်တဘၣ်ဘၣ်. အဃိန့ၣ်ဒီး ယအဲၣ်ဒိးတဲန့ၣ်န့ၣ် လၢပကသူၣ်ထီၣ်ထံကီၢ်သူလ့ၤအဂီၢ်န့ၣ်ဒီး ပကလဲၤတခီဒ့တခီပၤထံပအိၣ်ကီၢ်ချၢန့ၣ်ဒီး အဝဲန့ၣ်ပှၤပျုၢ်တၢ်ဆိကမိၣ်လီၤ. ပကဘၣ်ဖီၣ်လိာ်စုမၤသကိးတၢ်ထံလီၢ်ကီၢ်ပူၤခဲလၢာ်ခဲဆ့. အဝဲန့ၣ်ပအဲၣ်ဒိးတဲဒ်န့ၣ် ပှၤလၢအသးအိၣ်သူၣ်လီၤကီၢ်သူလ့ၤတဖၣ်, မ့ၢ်တသးအိၣ်သူၣ်လီၤကီၢ်သူလ့ၤတဖၣ်ဒီး ပဖီၣ်လိာ်စု တၢ်ကီတၢ်ခဲဘၣ်မနုၤ ကထုးဃံလီၤပှၤ, ကထုးယံၤပှၤ ကမၤတံာ်တာ်ဒီးပတၢ်လဲၤဝဲန့ၣ် ပသ့ၣ်ညါ. အဃိန့ၣ်ဒီး တဟါညါဒ်ယကတဲအီၤထဲဒ် ယဆိကမိၣ်သးသုနၢ်ကပၢၢ်ဒီးရှဲကဲး ဒီးခိၣ်နၢ်မိၢ်ပၢ်သရၣ်သမါလၢကီၢ်ပူၤသ့ၣ်တဖၣ်န့ၣ် ဃ့ထီၣ်ယၤဒီဒူၣ်ဘၣ်ဃးလၢ ပကသူၣ်ထီၣ်ကီၢ်သူလ့ၤ တၢ်လၢအရ့ဒိၣ်ကတၢၢ်ဆိကတၢၢ် ပဘၣ်မၤဝံၤအီၤသ့ၣ်တဖၣ်န့ၣ် မနုၤလဲၣ် ပကဘၣ်မၤတၢ်မနုၤလဲၣ်တဖၣ်န့ၣ်ဒီး အဝဲန့ၣ်ယကတဲအီၤ လၢနံၣ်လၢကဟဲသီလၢကဟဲဘၣ်မနုၤလဲၣ် လၢညါယတဲတဘျီလံ မ့ၢ်က့ၤကွၢ်ယတၢ် ဖံးတၢ်မၤလီၢ်လံလၢပကဘၣ် ကတဲာ်ကတီၤလၢပကလဲၤတုၤလၢ UN အိၣ်န့ၣ် တၢ်မနုၤလိၣ်သ့ၣ်တဖၣ်လဲၣ် အဝဲန့ၣ်န့ၣ် ပတဲတ့ၢ်လံ. ဒီးပမ့ၢ်ဘၣ်ကွၢ်လၢ KTLA န့ၣ် အမၤတၢ်သ့ၣ်တဖၣ်ဒီး အဝဲအ follow ဒၣ် UN guideline လီၤနီၢ်ကီၢ်န့ၣ် ဘၣ်ဆၣ်သုဝဲသ့ၣ်တဖၣ်ဒီး တၢ်သုတမၤဘၣ်ဒီး သုအိၣ်ကၠိဒီးသုက judge လီၤ. KTLA လဲၤတုၤဖဲလဲၣ်မၤဖဲလဲၣ် ပှၤလၢအမၤသ့ၣ်တဖၣ်လၢ အိၣ်ဘှံးအိၣ်သါတချုးဘၣ် မၤ နာ်က့ဒီးပှၤလၢအမၤသ့ၣ်တဖၣ် ယတဲလံ ကဘၣ်ဒုးအိၣ်ထီၣ်ဝဲဒၣ် အ lobby ထံလၢကစၢ်ဒၣ်ဝဲကဒဲဒ်သိးကနုာ်လီၤကတဲနၢ်ပၢၢ်တၢ် ကနဲ ကတဲနၢ်ပၢၢ်ဝဲဒၣ်တၢ်ကရၢကရိလၢအဂၤမ့ၢ်ဂ့ၤ ကတဲနၢ်ပၢၢ်ထံဖိကီၢ်ဖိလၢအဂၤဂၤမ့ၢ်ဂ့ၤ အဝဲန့ၣ်မ့ၢ်ဒၣ် KTLA အတၢ်ဂံၢ်စၢ်ထီၣ်ခါတမၤဝဲဘၣ် ဒီး အဝဲအံၤမ့ၢ်တၢ်တခါလၢပကြၢးမၤအီၤ ဒ်သိးလၢ ပှၤကိးနီၢ်ဂၤဒဲး ကသ့ၣ်ညါနၢ်ပၢၢ်ပတၢ်ဖံးတၢ်မၤ ပကလဲၤထဲ KTLA တဖုန့ၣ်ဒီး အကဲဝဲဒၣ်ဒ်သိး ပှၤမၤတယူၤတၢ်တဖုလီၤ ပတဲထီဘိလီၤ. လၢပ KTLA မၤတၢ် ကမျၢၢ်ကအိၣ်လၢပလီၢ်ခံဃူဃူဖိးဖိး ဖျိဖျိဖျါဖျါ ပမၤတၢ်ဖျိဖျိဖျါဖျါန့ၣ်ဂီၢ်န့ၣ်ဒီး အဝဲန့ၣ် တၢ်လၢပကြၢးမၤအီၤလီၤ. ပမ့ၢ်လဲၤအီၤဘံၣ်ဘံၣ်ဘၢဘၢမၤ ကဒုကယီၢ်ကဒုကယီၢ်န့ၣ်ဒီး အဝဲခီပညီန့ၣ်ဒီး ပလဲၤတၢ်ဒီး အကကီတကဲး လၢအမဲာ်ညါန့ၣ်ဒီး တၢ်ကသုကဖးန့ၣ်ကအါထီၣ် အဃိန့ၣ်ဒီး ပကဟဲက့ၤကဒါက့ၤ လၢ တၢ်ဖံးတၢ်မၤလၢပဘၣ်မၤဝံၤအီၤလၢကီၢ်သူလ့ၤဘ့ၣ်ဒီး အဝဲဒၣ်ပအဲၣ်ဒိးတဲဘၣ်မိၢ်ပၢ်ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် ကီၢ်သူလ့ၤ ပှၤတနီၤတဲ တၢ်အ့ၣ်လိာ်ဆိးက့လိာ်သးအဆၢကတီၢ် တလၢလံ, ပတဘၣ်အ့ၣ်လိာ်သးဘၣ်, ပတဘၣ်ဝၤလိာ်သးလၢၤဘၣ်, ပကဘၣ်အိၣ်ဃူအိၣ်ဖိး, တၢ်နီၢ်နီၢ်ဟီဒ်ခဲအံၤမ့ၢ်ဒၣ်တၢ်အ့ၣ်လိာ်ဆိးက့အဆၢကတီၢ် ဖံပုၢ်ပူၤဒံးလီၤ. တၢ်ဃူတၢ်ဖိးကအိၣ်ထီၣ်ဝဲဒၣ် ဒ်ကဘၣ်ဒ်တစိၢ်ဖိဒံး, ပကွၢ်က့ၤန့ၣ်ဒီး လၢပှၤကညီတၢ်စံးပာ်မ့ၢ်ဂ့ၤ လံာ်စီဆှံမ့ၢ်ဂ့ၤ ဝံဧိၤမီၢ်မ့ၢ်ဂ့ၤန့ၣ်ဒီး ပှၤကညီဘၣ်ဖဲဘၣ်အ့ၣ်လိာ်သးအဖၢမုၢ်လီၤ. အဃိန့ၣ်ဒီး ပသးဆံးသးဟးဂီၤလီၤတအိၣ်ဘၣ်, ပနာ်သပှၢ်လၢတၢ်ဃူတၢ်ဖိးန့ၣ် ကဟဲက့ၤဒံးဝဲဒၣ်တဘျီတခီၣ်လီၤတံၢ်တခီၣ်အဃိန့ၣ်ဒီး လၢနလီၢ်ယၤလၢယလီၢ်န့ၣ်ဒီး သးလၢအဲၣ်ဒိးကတိၤဃူကတိၤဖိး သးလၢအဲၣ်ဒိးမၤသကိးတၢ်လၢတၢ်ဃူတၢ်ဖိးတခါန့ၣ်န့ၣ် ဒီးတၢ်ဃူတၢ်ဖိးအမိၢ်ပှၢ်န့ၣ်မ့ၢ်ဒၣ်ကီၢ်သူလ့ၤလီၤ. ပကဲပှၤဟဲအိၣ်ဖျဲၣ်ဒီးပှၤကညီ ပဘၣ်ဃးဒီးကီၢ်သူလ့ၤအဃိန့ၣ်ဒီး ပတၢ်ကတိၤ ပတၢ်ဖံးတၢ်မၤ တၢ်ဟူးတၢ်ဂဲၤခဲလၢာ်ခဲဆ့န့ၣ်ဒီး ကဘၣ်ဟဲက့ၤလၢကီၢ်သူလ့ၤပူၤန့ၣ်လီၤ. အဃိန့ၣ် ပမ့ၢ်ဟဲက့ၤလၢကီၢ်သူလ့ၤပူၤဒီး အဝဲန့ၣ် တၢ်ဃူတၢ်ဖိးန့ၣ် ကဟဲက့ၤအိၣ်ထီၣ်ဝဲဒၣ်သ့. အဃိန့ၣ်ဒီး ယအဲၣ်ဒိးတဲဘၣ်ဃးဝဲဒၣ်ထဲအံၤ ဒုးပယီၤခးပယီၤခဲလၢာ်နာ်က့ဒီး တမ့ၢ်လၢကသူၣ်ထီၣ်ကီၢ်သူလ့ၤခဲလၢာ်ဘၣ်. အဝဲန့ၣ်န့ၣ် နၢ်ပၢၢ်ရှဲရှဲ KNU တပာ်လီၤသးလၢကသူၣ်ထီၣ်ကီၢ်သူလ့ၤဘၣ်. လီၤတံၢ်လီၤဆဲးလီၤ. အဃိဒီးပဖုဘီန့ၣ် အထီဒါဝဲဒၣ် KNU တမၤ KNU တၢ်မၤဘၣ်. တကပၤန့ၣ် ဖျိဖျိဖျါဖျါရှဲရှဲလီၤ. နီၢ်ကီၢ်တၢ်ဒုးတၢ်ယၤ လၢဒုးဝဲမုၢ်မဆါတနံၤညါဝဲန့ၣ်န့ၣ် ဖုဘီမ့ၢ်ဂ့ၤ ပှၤမၤသကိးတၢ်မ့ၢ်ဒွးဝဲလၢကဒုး အကသူၣ်ထီၣ် နီၢ်ကစၢ်တၢ်ပၢနာ်က့န့ၣ်ဒီး တၢ်လၢအမၤသ့ၣ်တဖၣ်န့ၣ် ခီဖျိလၢ တထုးတဲာ်သးဖျိဖျိဖျါဖျါရှဲရှဲဘၣ်အဃိန့ၣ်ဒီး ကဲထီၣ်က့ၤဝဲဒၣ် NUG အ credit အဘျုးအဖှိၣ်လၢဃ့ၢ်တၢ်ဆူညါအဂီၢ်န့ၣ်လီၤ. NUG ဒုးဝဲဒၣ်ပယီၤ NUG အတၢ်ဂ့ၢ်မိၢ်ပှၢ်န့ၣ်ဒီး လၢကဒုးဖျိးဒၣ်ပယီၤန့ၣ်လီၤ. အတၢ်လဲၤက့ၤဝဲဒၣ်ဒ်သိး KNU န့ၣ်လီၤ. ဝဲပတၢ်သူၣ်ထီၣ်ကီၢ်သူလ့ၤဝဲဒီး တဘၣ်ဃးလၢတၢ်ဒုးဖျိးဝံၤပယီၤဘၣ်. တၢ်ကသူၣ်ထီၣ်ကီၢ်သူလ့ၤဝဲန့ၣ်ဒီး ကမ့ၢ်ဒၣ်တၢ်ကသူၣ်ထီၣ်ထံကီၢ်တဘ့ၣ်, ပယီၤအိၣ်လၢအပူၤ ကီၢ်လီၤသူအိၣ်လၢအပူၤ ကဘၣ်အိၣ်ဝဲဒၣ်လၢကီၢ်သူလ့ၤပဒိၣ်ပပှၢ်တၢ်ပၢတၢ်ပြး ကီၢ်သူလ့ၤတဘ့ၣ်အတၢ်သိၣ်တၢ်သီ အ constitution တၢ်သိၣ်တၢ်သီမိၢ်ပှၢ်ပူၤခဲလၢာ်ခဲဆ့ အဝဲန့ၣ်န့ၣ်မ့ၢ်ဒၣ်တၢ်လၢပအဲၣ်ဒိးတဲဘၣ်က့ၤထံဖိကီၢ်ဖိကမျၢၢ်န့ၣ်လီၤ. ယကဲပှၤကညီ ယဟဲအိၣ်လၢကီၢ်အမဲရကၤန့ၣ် ယဘၣ်မၤကီၢ်အမဲရကၤတၢ်မၤခဲလၢာ်လီၤ. ယမၤယကစၢ်တၢ်မၤဖဲယသးတသ့နီတခါဘၣ်. ဒ်န့ၣ်အသိးလီၤ ပှၤလၢအိၣ်လၢကီၢ်သူလ့ၤအပူၤန့ၣ်ဒီး ကဘၣ်မ့ၢ်ဒ်န့ၣ်လီၤ. မၤဖဲအကစၢ်သးတသ့ဘၣ်. ကီၢ်သူလ့ၤပူၤပှၤသူပှၤဝါပှၤဘီပှၤအိၣ်ကိးကိးလၢကလုာ်ကလုာ်လီၤ. ဘၣ်ဆၣ်ပှၤကဘၣ်မၤကီၢ်သူလ့ၤအတၢ်မၤလီၤန့ၣ်ဒီး အဝဲန့ၣ်မ့ၢ်တၢ်လၢပဂဲၤလိာ်လၢမုၢ်မဆါတနံၤညါအံၤ မ့ၢ်လၢနၤနလဲၤခးယၤယလဲၤခးဒီး အဝဲန့ၣ် ပယီၤကဟဲအ့ၣ်လိာ်သး ဝဲပပှၤကညီန့ၣ်နီၢ်ကီၢ် ပတကြၢးမၤဘၣ်အၢပသးလၢၤဘၣ်. အဃိဒီးပကြၢးလၢ ဟးဆှဲးကွံာ်တၢ်ဝဲန့ၣ်လံ. နာ်က့ပှၤကညီတနီၤနီၤဒ်ပာ်ဒိၣ်ပာ်ထီဒံးအသး နထံၣ်ဧါ ပှၤလဲၤခးလီၤပယီၤပှဲၤဖျၢၣ်လီၤ ခးလီၤစခါပှဲၤဖျၢၣ်လီၤ. တၢ်ကတိၤဝဲန့ၣ် နသီၣ်ဒီဒိၣ်လီၤလၢသုးဖိအကျါန့ၣ် ဒီးမ့မ့ၢ်ပှၤဖိဒံဖိသၣ်ဒ်ကနၣ်ကမုာ် မ့ၢ်ပှၤသးပှၢ်ဒီး ဒ်သိးပှၤပဆိပှၤလၢ တၢ်ကတိၤလၢန့ၣ်ကနၣ်ဃီန့ၣ် လီၤဂာ်ဒ်သိးဒၣ် ပှၤဖိသၣ်ဟးအ့ၣ်လိာ်သးလီၤမး ခီပညီန့ၣ်ဒီး မ့မ့ၢ်ကီၢ်ပယီၤအတၢ်ဒုးတၢ်ယၤလၢမုၢ်ဆါလၢဟီၣ်ခိၣ်အမဲာ်ညါန့ၣ်မ့ၢ်ဒၣ်ပှၤအ့ၣ်လိာ်ပှၤသးလီၤ. အဃိဒီးတဟါညါဒ်ယကတဲက့ၤအီၤထဲထဲအံၤ အဃိန့ၣ်ဒီးသးအိၣ်ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါလၢဟဲနုာ်လီၤကွၢ်ဒီးဟ့ၣ်ဂံၢ်ဘါဝဲဒၣ်ကီၢ်သူလ့ၤ Direction Reconciliation Center ဝဲအံၤ အဝဲဒၣ် တၢ်ကဆဲးမၤရူၤရူၤလီၤ. ပှၤလၢကဟဲပၢၢ်ထီၣ်လၢခံလၢကီၢ်သူလ့ၤထံသဘျ့ကီၢ်သဘျ့အဂီၢ်ဒီး ပှၤလၢအဆး ပှၤလၢအဆှါ ပှၤလၢအဆူၣ်န့ၣ် အိၣ်ဝဲဒၣ်လီၤ. အိၣ်ကတဲာ်ကတီၤသးဒီဒူၣ်ဒီးတဘၣ်သးဆံးသးဟးဂီၤတဂ့ၤ. ဒီးပကထီဘိယတဲန့ၣ် ပမ့ၢ်တၢ်တမံၤဃီလီၤ. အဝဲအံၤန့ၣ် ပအဲၣ်ဒိးတဲကန့ၣ်လီၤ. တမ့ၢ်တၢ်လီၤဆီဘၣ်. ပှၤလၢအသူၣ်ထီၣ်ကီၢ်သူလ့ၤ သးအိၣ်ထံးကီၢ်သူလ့ၤတဖၣ် ပမ့ၢ်တၢ်တမံၤဃီလီၤန့ၣ်ဒီး ယအဲၣ်ဒိးတဲဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါခဲလၢာ်ခဲဆ့လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤကီၢ်သူလ့ၤဖိမုၣ်ဖိခွါကိးနီၢ်ဂၤဒဲး လၢကီၢ်သူလ့ၤတဘ့ၣ်ကအိၣ်ဖျါထီၣ်အဂီၢ်န့ၣ်ဒီး နၤယၤပအိၣ်ဒီးမူဒါဒိၣ်တုာ်ခိၣ်ပှဲၤကိးနီၢ်ဂၤဒဲးန့ၣ်လီၤ. အဃိန့ၣ်ဒီး ပကထံၣ်လိာ်က့ၤသးလၢခံကတၢၢ် လၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.